ဒီပုၢ်ဝဲၢ်မိၢ်ပၢ်သရၣ်သမါခဲလၢာ်သ့ၣ်သုဧၢ, ဂီၤနံၤဟါလၢအဂ့ၤကိးဆၢကတီၢ်ဒဲး တဘျီလၢ်လၢ်ဖဲလၢသုနုာ်လီၤကနၣ်ဝဲဒၣ်ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်န့ၣ်လီၤ. ဒီးစိန့ၣ်ဒီးအဲၣ်ဒိးစံးဘျုးဘၣ်က့ၤသုတဂၤဒီးကိးဒံနီၢ်ဒဲး လၢသုတၢ်အဲၣ်ဒီးသုတၢ်သူၣ်အိၣ်သးအိၣ်, ဒီးလၢသုတၢ်ဆီၣ်ထွဲမၤစၢၤအဃိဒီးစံးဘျုးဘၣ်က့ၤသုလၢသးဒိၣ်အါန့ၣ်လီၤ. ဒီးတနံၤအံၤတကတီၢ်အံၤ အဝဲတၢ်ဂ့ၢ်လၢပကဒုးနၢ်ဟူသု ဒီးတၢ်လၢပအဲၣ်ဒိးတဲပၠးသုန့ၣ် အဝဲဘၣ်ဃးဒီးလၢ သုးခိၣ်ဒးဘီ အဝဲ Cobra အသုးကျိၤ, အဝဲ ဘၣ်ဃးဒီးလၢ 27 သီတနံၤနီၤ, အဝဲတၢ်ဒုးကဲထီၣ်ဝဲဒၣ် ဒီးပယီၤန့ၣ်ဒီးသံဝဲဒၣ်လွံၢ်ဂၤန့ၣ်လီၤ. ဒီးအဝဲတၢ်ဂ့ၢ်တၢ်ကျိၤတၢတခါ, ဒီးခံခါတခါန့ၣ်နီၤ အဝဲဘၣ်ဃးဒီးလၢ ပယီၤတၢ်မၤလ့လ့ အပှၤသုးဖိတဂၤဟဲက့ၤဟ့ၣ်လီၤသးလၢ Cobra သ့ၣ်အစုပူၤ ဒီးအဝဲပာ်ဖျါထီၣ်ဝဲဒၣ်ဘၣ်ဃးဒီးလၢ ပယီၤတၢ်မၤလ့လ့အခ့အပှၤလၢအိၣ်ဝဲဒၣ်လၢ social media လၢဖါစတံတၢ်လီၢ်တၢ်ကျဲသ့ၣ်တဖၣ်န့ၣ်နီၤ ကိးမုၢ်နံၤဒဲးန့ၣ်နီၤ အဝဲ Cobra လဲၤဒုးအီၤ မုၢ်နၤဒီးမုၢ်ဆါ အဝဲကတဲပၠးသုဘၣ်ဃးဒီးတၢ်သံတၢ်ပှၢ်တၢ်ဘၣ်ဒိဘၣ်ထံး တၢ်ဟးဂူာ်ဟးဂီၤ တၢ်လၢအမၤသးဒီးတၢ်မၤလ့လ့အပှၤသ့ၣ်တဖၣ်အသုးမုၢ်သံၣ်ဘိတၢ်အိၣ်သးဒ်လဲၣ်န့ၣ်လီၤ. တၢတခါခံခါတခါန့ၣ်လီၤ. ဒီးခဲအံၤပကလဲၤလၢ Cobra နီၤ အဝဲဘၣ်ဃးဒီးလၢ တၢ်ကစီၣ်န့ၣ် အဝဲဟံးဝဲဒၣ်လၢ Cobra အနီၢ်ကစၢ်ဒၣ်ဝဲ အ Facebook page ပူၤ အဝဲသ့ၣ်ပာ်ဖျါထီၣ်ဝဲနီၤ တဲဝဲဒၣ်နီၤ KNU အဝဲဘၣ်ဃးဒီးလၢ သုးက့ဃုနီၤ အဝဲဟီၣ်ကဝီၤပူၤ အဝဲခီဖျိလၢနီၤ အဝဲသုးမီၤစိရိၤ လၢအပၢဆူၣ်ပၢစိးတၢ်တဖုန့ၣ် အဝဲသ့ၣ်နီၤ ခီဖျိလၢထီၣ်ဂုာ်ဟံးန့ၢ်ဝဲဒၣ်တၢ်လီၢ် ဆဲးထီၣ်ဝဲဒၣ်ဆူအမဲာ်ညါကွ့ၢ်ကွ့ၢ်အဃိန့ၣ်နီၤ အဝဲတၢ်ဒုးကဲထီၣ်ဝဲဒၣ် လၢသုးမီၤစိရိၤ ဒီးသုးမုၢ်ဒိၣ်သ့ၣ်တဖၣ်အဘၢၣ်စၢၤ ဒီးအဝဲသ့ၣ်န့ၣ်ဒီးသံဝဲဒၣ်လွံၢ်ဂၤန့ၣ်လီၤ. တၢ်ကစီၣ်န့ၣ်ပာ်ဖျါထီၣ်ဝဲဒၣ်ဖဲ 2022 လါစဲးပထ့ဘၢၣ် 27 သီနံၤန့ၣ်လီၤ. ဒီးတၢ်ကစီၣ်န့ၣ်တဲဝဲဒၣ်ဒ်နီၤ အဝဲဘၣ်ဃးဒီးလၢ ကညီဒီကလုာ်စၢဖှိၣ်ကရၢ အဝဲဘၣ်ဃးဒီးလၢ သုးက့ဃုအဟီၣ်ကဝီၤပူၤ လၢ တီနံက့ယွၤနီၤ အဝဲဘၣ်ဃးဒီးလၢ အကပိာ်ပာ်ဖဲန့ၣ်နီၤ အဝဲဘၣ်ဃးဒီးခီဖျိလၢပယီၤသုးသ့ၣ်တဖၣ်န့ၣ်နီၤ အဝဲသ့ၣ်န့ၣ်ဒီး ဆှၢထီၣ်ဝဲဒၣ်သုးဂံၢ်ဘါ လၢကဟဲထီၣ်ဒီးဟံးန့ၢ်ဝဲဒၣ်သ့ၣ်ဘီဘိ အဃိန့ၣ်နီၤ အဝဲ လၢ သုးမီၤစိရိၤသုးကီၣ်ကးတဖုန့ၣ် အဝဲသ့ၣ် အပှၤလၢမ့ၢ်ဝဲဒၣ်တၢ်မၤလ့လ့ အစုဒုၣ်စုတီၤဖီလာ် န့ဘၣ်ဟးနီၤ 443 အဝဲ ခမရ 104 နီၤ အဝဲသုးဖိတဂၤစ့ၢ်ကီး လၢယကတဲပၠးသုခဲကနံၣ်န့ၣ် အဝဲမ့ၢ်သုးဖိတဂၤစ့ၢ်ကီးလီၤနီၤ. အဝဲဒီး KNLA အဝဲသုးရ့ၣ် 27 Cobra အသုးကျိၤ ဒီးသုးပာ်ဖှိၣ် ဒီးသုးဒ့ခံ ဒီးဖဲလၢလါစဲးပထ့ဘၢၣ် 27 သီတနံၤန့ၣ်နီၤ အဝဲန့ၣ်ဒီး တၢ်ဒုးကဲထီၣ်ဝဲဒၣ်န့ၣ်လီၤ. ဒီးလၢတၢ်ဒုးကဲထီၣ်တဘျီညါအံၤန့ၣ်နီၤ အဝဲဘၣ်ဃးဒီးလၢသုးပာ်ဖှိၣ်ဒီး Cobra သ့ၣ်အဖှဲး ဒီး အဝဲ sniper တကတီၢ်ညါန့ၣ်ဒီး အဝဲ Cobra သ့ၣ်အဖှဲးန့ၣ် အသူအါဝဲဒၣ်လၢ sniper မ့ၢ်ဂ့ၤ လၢ ကွဲးလၢဘီတၢၤလီၤဒၣ်လၢတၢ်ဖးဖီသ့ၣ်တဖၣ်မ့ၢ်ဂ့ၤနီၤ အဝဲန့ၣ်ဒီးထံၣ်ခဲမုၢ်အါမး အဝဲသ့ၣ်မၤတၢ်ခံဂၤနီၤ အဝဲလၢတနံၤညါန့ၣ်အီၤဒုးဒီး ခီဖျိ sniper အဃိန့ၣ်နီၤ ပှၤညီလၢအစုဘျၢခီၣ်ဘျၢသ့ၣ်တဖၣ်န့ၣ်နီၤ ခးဝဲဒၣ် sniper ဒီး ခီဖျိလၢပယီၤသ့ၣ်တဖၣ်န့ၣ် အဝဲသ့ၣ်ဟဲထီၣ်ဝဲဒၣ်အါအါဂီၢ်ဂီၢ်အဃိန့ၣ်နီၤ အဝဲဘၣ်ဝဲဒၣ်ဒီး sniper ဒီးလၢသုးကီၣ်ကးသုးမီၤစိရိၤလၢအပၢဆူၣ်ပၢစိးတၢ်တဖုန့ၣ် အဝဲသ့ၣ်တကပၤန့ၣ်ဒီးသံဝဲဒၣ်လွံၢ်ဂၤန့ၣ်လီၤ. ဒီးမ့မ့ၢ်လၢသုးပာ်ဖှိၣ်ဒီး Cobra သ့ၣ်အသုးကျိၤ ဒီး PDF သ့ၣ်တဖၣ်န့ၣ် အဝဲသ့ၣ်န့ၣ် တၢ်သံတၢ်ပှၢ်တၢ်ဘၣ်ဒိဘၣ်ထံးတအိၣ်ဘၣ်န့ၣ် အဝဲသ့ၣ်ပာ်ဖျါထီၣ်ဝဲဒၣ်န့ၣ်လီၤ. အဝဲဒုး ဒ်ပတဲတ့ၢ်သုအသိးလီၤ Cobra အဝဲသ့ၣ်အိၣ်တၢ်လီၢ်န့ၣ်ဒီးတၢ်ဒုးန့ၣ်ဒီးကဲထီၣ်ဝဲဒၣ်ကိးမုၢ်နံၤဒဲးဃၣ်ဃၣ်လီၤ. အဝဲသ့ၣ်န့ၣ်ဒီး တဟ့ၣ်ဆူဘၣ်. ဘၣ်မနုၤလဲၣ် ပယီၤသ့ၣ်တဖၣ်န့ၣ်ဒုး အဝဲသ့ၣ်န့ၣ်ဒီး အကသံဒီးကသံလီၤ. ဟဲထီၣ်န့ၣ် တနံၤန့ၣ်လွံၢ်ဂၤယဲၢ်ဂၤ တနံၤလွံၢ်ဂၤယဲၢ်ဂၤန့ၣ် သံမးမးလီၤ. ဘၣ်မနုၤလဲၣ် အဝဲအီၤဒုး တၢ်မၤလီၤတံၢ်အီၤတန့ၢ်ခဲလၢာ်တဝါဘၣ်နီၤ. အဝဲပာ်ဖျါထီၣ်ဝဲဒၣ်န့ၣ် ပာ်ဖျါထီၣ်ဝဲဒၣ်လၢအဝဲသ့ၣ်ထံၣ်ဝဲသ့ၣ်တဖၣ်လီၤနီၤ. လၢအဘၣ်ဒိဘၣ်ထံးလၢအသံလၢ ပှၤတွံၢ်အီၤအိၣ်သ့ၣ်တဖၣ်ကအိၣ်ဘၣ်သ့ၣ်သ့ၣ်နီၤ. အဝဲတၢ်ကစီၣ်တၢတခါနီၤ. ဒီးတၢ်ကစီၣ်ခံခါတခါန့ၣ်နီၤ အဝဲဘၣ်ဃးဒီးလၢ သုးမီၤစိရိၤနီၤ တၢ်မၤလ့လ့နီၤ အဝဲအစုဒုၣ်စုတီၤအဖီလာ် အပှၤတဂၤနီၤ အဝဲဟဲက့ၤဟ့ၣ်လီၤသး ခမရ 104 အပှၤတဂၤန့ၣ်နီၤ, ဖဲလၢ အဝဲန့ၣ်ဒီး အိၣ်ဘၣ်ဝဲဒၣ်တၢ်လီၢ်လၢဖါစတံ အသုးကလၢၤပူၤ, ဒီးဖဲလၢသုးခိၣ်ဒးဘီလဲၤကွံာ်လီၤဝဲဒၣ် အ drone လၢဖါစတံတၢ်လီၢ်န့ၣ်ဒီး အဝဲမ့ၢ်စ့ၢ်ကီးပှၤတဂၤလၢအိၣ်ဘၣ်ဝဲဒၣ်ဖဲန့ၣ်, ဒီးအဝဲမ့ၢ်စ့ၢ်ကီးပှၤတဂၤလၢသ့ၣ်ညါန့ၢ်ဝဲဒၣ် သ့ၣ်ညါထွဲန့ၢ်ဝဲဒၣ်တၢ်ဂ့ၢ်တၢ်ကျိၤခဲလၢာ် အဝဲတၢ်တဘျီန့ၣ်နီၤ ပယီၤတၢ်သံတၢ်ပှၢ်သ့ၣ်တဖၣ်န့ၣ် အါမး တၢ်ဘၣ်ဒိဘၣ်ထံးသ့ၣ်တဖၣ်န့ၣ် အါမးန့ၣ်လီၤ. ဒီးအဝဲအံၤနီၤ တကတီၢ်ညါန့ၣ်နီၤ အဝဲ ခီဖျိလၢအဝဲဟဲက့ၤအဃိဒီး တၢ်သံကွၢ်သမံသမိးအီၤ, ဒီးအဝဲတဲပၠးထီၣ်ဘၣ်ဃးဒီးတၢ်ဂ့ၢ်တၢ်ကျိၤလၢ သုးခိၣ်ဒးဘီ ဒီးတၢ်မၤလ့လ့အဖှဲး တၢ်ဒုးတၢ်ယၤသ့ၣ်တဖၣ်အဂ့ၢ်အကျိၤ, ဒီးပယီၤသ့ၣ်တဖၣ်တၢ်သံတၢ်ပှၢ်တၢ်ဘၣ်ဒိဘၣ်ထံး, ဒီးပယီၤသုးသ့ၣ်တဖၣ်အသူၣ်သဟီၣ်အသးသဟီၣ်အိၣ်ဆံးအါလဲၣ်န့ၣ်နီၤ အဝဲအံၤကနၣ်ဝဲဒီးသုးဖိတဂၤလၢ တၢ်မၤလ့လ့အသုးဖိတဂၤဟဲက့ၤဟ့ၣ်လီၤသးလၢကညီသုးမုၢ်ဒိၣ်အကျါ, ဒီးအဝဲပာ်ဖျါထီၣ်ဝဲဒၣ်တၢ်ကစီၣ်န့ၣ်လီၤ. ဒီးအဝဲန့ၣ်ဒီးတကတီၢ်ညါန့ၣ်ဒီး အဝဲဘၣ်တၢ်အးလီၤက့ၤအီၤလၢပယီၤသုး တၢ်အးလီၤက့ၤပယီၤသုးစ့ၢ်ကီးဖိလၢအနုာ်လီၤမၤဝဲဒၣ် CDM အံၤဆူ ပြည်သူ့ရင်ခွင် အကရူၢ်အစုပူၤမ့ၢ်နီၤ, အဝဲတၢ်အးလီၤက့ၤအီၤလၢ PDF သ့ၣ်တဖၣ်အစုပူၤမ့ၢ် ဒီးအဝဲလါစဲးပထ့ဘၢၣ်စ့ၢ်ကီးနီၤ အဝဲတၢ်ကစီၣ်ခါဟံးန့ၢ်ဝဲဒၣ်လၢ KIC နီၤ, ဒီးပာ်လီၤစ့ၢ်ကီးဝဲဒၣ်ဖဲတနံၤဃီဒီး Cobra စ့ၢ်ကီးလီၤ. လါစဲးပထ့ 27 သီ, ဒီးပယီၤသုးလၢအနုာ်လီၤအိၣ်ဆီလီၤအသးဖဲဝီၢ်လ့ၤနီၤ စိၤစ့မၠဲၣ် လၢမ့ၢ်ဒၣ် DKBA အဝဲတၢ်ဘၣ်ဘျုးအကရၢ ဖါစတံအတၢ်လီၢ်တၢ်ကျဲ အပှၤသုးစ့ၢ်ကီးဖိ လၢမ့ၢ်ဝဲဒၣ်အသုးစ့ၢ်ကီးဖိ မၠိအီအံၤ အဝဲနုာ်လီၤမၤဝဲဒၣ် CDM ဟဲအိၣ်ကဒုလၢ KNU ကညီဒီကလုာ်စၢဖှိၣ်ကရၢ အဟီၣ်ကဝီၤပူၤဒီး ဒ်သိးအဝဲကဒိးန့ၢ်ဘၣ်ဝဲဒၣ်တၢ်ဖံးတၢ်မၤ တၢ်ဆီၣ်ထွဲမၤစၢၤတဖၣ်အဂီၢ်န့ၣ် တၢ်အးလီၤက့ၤအီၤဆူ ပြည်သူ့ရင်ခွင် အကရူၢ်အစုပူၤအဂ့ၢ်န့ၣ်ဒီး တၢ်သ့ၣ်ညါဘၣ်န့ၣ်လီၤ. ပယီၤသုးကျိၤ 44 တၢ်မၤလ့လ့အစုဒုၣ်စုတီၤဖီလာ်သုးရ့ၣ် ဖီလာ်ခီၣ်ချ့သုးရ့ၣ်နီၤ လၢမ့ၢ်လၢ ခမရ 104 လၢအအိၣ်ဒၣ်လၢမီၣ်လမၠဲၣ်နီၤ အဝဲသ့ၣ်အခီၣ်ထံးခီၣ်ဘိန့ၣ် အိၣ်ဒၣ်လၢမီၣ်လမၠဲၣ် လၢအဝဲသ့ၣ်ဟဲနုာ်အိၣ်ဟံးန့ၢ်တၢ်လီၢ်တၢ်ကျဲလၢတၢ်ဘၣ်ဘျုး democracy DKBA တၢ်ဘၣ်ဘျုး တၢ်ဘၣ်ဘျုးသုးမုၢ်ဒိၣ် အဝဲသ့ၣ်အဝဲၤလီၢ်ခိၣ်သ့ၣ်စိၤစ့မၠဲၣ် သဝီပူၤအံၤနီၤ ဖဲလၢအပူၤကွံာ်လါစဲးပထ့ဘၢၣ် 24 သီအနံၤန့ၣ် အဝဲဘၣ်ဃးဒီးလၢ ပှၤသုးစ့ၢ်ကီးဖိ မၠိအီၤဟဲက့ၤနုာ်လီၤမၤဝဲဒၣ် CDM အိၣ်ကဒုအသးလၢ KNU ဟီၣ်ကဝီၤပူၤန့ၣ်လီၤ. သုးစ့ၢ်ကီးဖိမၠိအီၤအံၤနီၤ အဝဲစံးဝဲဒၣ်ဖဲလၢ တၢ်ဒုးကဲထီၣ်ဝဲဒၣ်ဂီၢ်လ့ၤအူကြ့ၣ်ထၣ်တၢ်လီၢ်အါန့ၣ် တၢ်လီၢ်အခါန့ၣ်နီၤ ယဟဲတုၤဝဲဒၣ်လၢဂီၢ်လ့ၤအံၤမ့ၢ်နီၤ အဝဲဟဲပာ်ဖျါထီၣ်ဝဲဒၣ် တၢ်လၢအဝဲလဲၤခီဖျိသ့ၣ်တဖၣ်န့ၣ်လီၤ. ဖဲလၢသုးကျိၤ ဟဲထီၣ်ရၤလီၤအသးလၢစိၤစ့မၠဲၣ်ဟီၣ်ကဝီၤအခါန့ၣ်နီၤ ကညီဖီၣ်စုကဝဲၤကရူၢ် ထီၣ်ခးဝဲဒၣ် drone ကိးမုၢ်နံၤမုၢ်နၤအဃိနီၤ ပှၤသံဒီဒူၣ်ညါနီၤ အဝဲ Cobra ဂုၢ်သီ ဒးဘီအ့ၣ်သံဝဲဒၣ် တၢ်မၤလ့လ့အပှၤန့ၣ်ဒီဒူၣ်ညါနီၤ ဖဲန့ၣ်ဒုးယၤခိၣ်မၢပထီၣ်ဆူၣ် မၢပထီၣ်ဒုးဆူၣ်ဝဲဒၣ်ကညီ သုးကလၢၤအတၢ်လီၢ်အဃိနီၤ ယထီၣ်တမုာ်ဘၣ်, ယထီၣ်တမုာ်လၢၤဘၣ်နီၤ, ဒီးယစံၣ်ဖျိးဝဲဒၣ်လီၤ. ယဟဲက့ၤစိာ်ဃုာ်ဒီးကျိချံ စုကွ့မ့ၣ်ပိၢ်ဒီးကျိဖးဒိၣ်အဘျါအ့ၣ်အဘိၣ်တဖၣ်ဒီး ယအးလီၤက့ၤအီၤလၢကညီခိၣ်နၢ်သ့ၣ်တဖၣ်အစုပူၤန့ၣ်အဂ့ၢ်န့ၣ် အဝဲပာ်ဖျါထီၣ်ဝဲဒၣ်န့ၣ်လီၤ. ဘၣ်မနုၤလဲၣ် အဝဲအီၤဒုးတအဲၣ်ဒိးသံဘၣ်အဃိန့ၣ်နီၤ ဃ့ပူၤဖျဲးက့ၤသး, ဒီးသုးခိၣ်သ့ၣ်တဖၣ်န့ၣ်ဒီး ဆီၣ်တံၢ်မၤနၢၤမၤဃၣ်အီၤလၢကဘၣ်ထီၣ်ဝဲဒၣ်လီၤ ကဘၣ်တူၢ်သံသးလီၤနီၤ. အကတီၢ်ခဲအံၤန့ၣ် ဒ်သိးပယီၤသုးမီၤစိရိၤအံၤ ကလုၢ်ဘၢဒိၣ်စိဝဲဒၣ်ဘလူစိၤစ့မၠဲၣ်ဝီၢ်လ့ၤကျဲအံၤအဂီၢ်န့ၣ်နီၤ အဝဲသ့ၣ်နုာ်လီၤမၤဝဲဒၣ်တၢ်ထီၣ်ဒုးယံာ်ဝဲဒၣ် 4 လါဘျဲၣ်လံ, ဒီးပယီၤသုးကျိၤတဖၣ်နုာ်လီၤဟံးန့ၢ်တၢ်လီၢ်တၢ်ကျဲဖဲဘလူကဝီၤ မှ့ၤနကီၢ် ဃိၣ်လူၢ်ဒီး ဂီၢ်လ့ၤလီၢ်ကဝီၤအူကြ့ၣ်ထၣ် စိၤစ့မၠဲၣ် DKBA ဝဲၤလီၢ်ခိၣ်သ့ၣ်အလီၢ်တဖၣ်အဂ့ၢ်န့ၣ် တၢ်သ့ၣ်ညါဘၣ်အီၤန့ၣ်လီၤ. အဝဲအံၤပယီၤသုးကျိၤနီၤ လၢအဝဲသ့ၣ်န့ၣ်ဒီး အဲၣ်ဒိးဒိၣ်စိဝဲဒၣ်လၢသုးက့ဃုနီၤ, အဲၣ်ဒိးဟံးန့ၢ်ဝဲဒၣ်တၢ်လီၢ်တၢ်ကျဲ မ့မ့ၢ်လၢတၢ်လီၢ်တၢ်ကျဲလၢ သုးကလၢၤလၢအဂၤန့ၣ်ဒီး မ့ၢ်လီၤသနာ်က့န့ၣ် အဝဲသ့ၣ်တသးလီဝဲဘၣ်. အဝဲသ့ၣ်န့ၣ်တအဲၣ်ဒိးက့ၤထီၣ်ဝဲဘၣ်. ဘၣ်ဆၣ်ဒီးမ့မ့ၢ်လၢ သ့ၣ်ဘီဘိတဖျၢၣ်န့ၣ် အဝဲသ့ၣ်န့ၣ် လီကီက့ၤဝဲဒၣ်လၢာ်သး ဘၣ်မနုၤလဲၣ် အဝဲသ့ၣ်မ့ၢ်ထီၣ်မၤန့ၢ်ဝဲန့ၣ် အဝဲသ့ၣ်ကစၢၢ်ကျိဖးဒိၣ်အလီၢ်ဘၣ်, ဒီးမ့ၢ်စ့ၢ်ကီး လီၢ်ကဝီၤအကွဲးပဲၢ်တခါလၢအဝဲသ့ၣ်ဒီး ပှၤကညီမၤအီၣ်မုၢ်ကျိၤဝဲၤကွာ် ပှၤလၢမၤအီၣ်နီၢ်ကစၢ်ဘျုးသ့ၣ်တဖၣ် အတၢ်ဟဲဝဲနုာ်အကျဲတဘိစ့ၢ်ကီးန့ၣ်လီၤ. ဒီးပယီၤသုးကျိၤလၢအနုာ်လီၤဟံးအလီၢ်အကျဲတဖၣ်အံၤ ခီဖျိလၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးပာ်ဖှိၣ် ကီၢ်သူလ့ၤသုးမုၢ်ဒိၣ် KTLA သုးပာ်ဖှိၣ်တဖၣ်လဲၤတ့ၢ်လီၤမ့ၣ်ပိၢ်လၢ drone ခး spray အဝဲသ့ၣ်ဒီး sniper ခိးခးအဝဲသ့ၣ် လၢတၢ်ဘၢၣ်စၢၤကိးမုၢ်နံၤဒဲးအဃိ ပယီၤသုးတကပၤသံဝဲအါအါဂီၢ်ဂီၢ်ဒီး ပှၤအဲၣ်ဒိးနုာ်လီၤ CDM အိၣ်အါအဂ့ၢ်န့ၣ် သုးစကီၤမျိုးအီၣ်စံးဝဲဒၣ်န့ၣ်လီၤ. အဝဲအံၤ ဒ်ပသ့ၣ်ညါတ့ၢ်အသိးလီၤ. ပှၤတနီၤကျါန့ၣ်ဒီးအဝဲ မ့ၢ်အဲၣ်ဒိးပာ်ဖျါထီၣ်တၢ်ကစီၣ်သနာ်က့န့ၣ်နီၤ အဝဲ ဘၣ်ဃးဒီးလၢ KTLA တကပၤန့ၣ်နီၤ အဝဲတအဲၣ်ဒိးပာ် တအဲၣ်ဒိးမၤဖျါထီၣ်ဝဲမံၤဘၣ်. ဘၣ်ဆၣ်ဒီးဒ်တၢ်ကစီၣ်လၢအခါပာ်ဖျါဝဲအသိးန့ၣ်နီၤ အဝဲ KNLA Cobra အသုးမ့ၢ်ဂ့ၤ, KTLA သုးခိၣ်အဲၣ်စ့ဝါမ့ၢ်ဂ့ၤ, သုးခိၣ်စၢ်လိမ့ၢ်ဂ့ၤ, သုးခိၣ်မနုၤမနုၤလၢ KTLA တကပၤန့ၣ်နီၤ အဝဲသ့ၣ်န့ၣ်ဒီး ထံဖိကီၢ်ဖိကမျၢၢ်မ့ၢ်ခွဲးအဝဲသ့ၣ်ဒူၣ်ဆၢထဲလဲၣ်ထဲလဲၣ်သနာ်က့န့ၣ်နီၤ မ့မ့ၢ်လၢအဝဲသ့ၣ် KNLA ဒီး KTLA အဝဲသ့ၣ်တၢ်သုးဖိလၢတၢ်မဲာ်ညါသ့ၣ်တဖၣ်န့ၣ် တခွဲးလိာ်သးဒူၣ်ဆၢဘၣ်. ပုၢ်မ့ၢ်လီၤဃံၤဝဲဝံၤထီၣ် ဝဲမ့ၢ်လီၤဃံၤပုၢ်ဝံၤထီၣ်နီၤ အဝဲသုးခိၣ်အဲၣ်စ့ဝါမ့ၢ်လိၣ်တၢ်မၤစၢၤဒီးသုးခိၣ်ဒးဘီဟဲ, သုးခိၣ်ဒးဘီမ့ၢ်လိၣ်တၢ်မၤစၢၤဒီးသုးခိၣ်အဲၣ်စ့ဝါဒီးအခ့အပှၤဒီးပှၤမၤသကိးတၢ်သ့ၣ်တဖၣ်လဲၤလီၤ. ဒီးပမ့ၢ်ကနၣ်လၢတၢ်ကစီၣ်ဒီး ပှၤခွဲးန့ၢ်ဝဲဒၣ်တၢ်ဒူၣ်ဆၢအိၣ်အါမး, လၢတပၤဒီးဂ့ၤ လၢန့ၣ်တပၤဒီးဂ့ၤ, နာ်က့အီၤဒုဒီး အဝဲနမ့ၢ်ဃုသ့ၣ်ညါလီၤတံၢ်လီၤဆဲးန့ၣ်နီၤ အဝဲလၢ သုးမုၢ်ဒိၣ် ကညီကရူၢ်ကရၢ လၢအပၢၢ်ဆၢတၢ်သ့ၣ်တဖၣ်န့ၣ် အဝဲသ့ၣ်အိၣ်လၢတၢ်မဲာ်ညါန့ၣ်နီၤ တခွဲးန့ၢ်တၢ်ဒူၣ်အဆၢဒ်သိးဒီးတၢ်ကစီၣ်ပာ်ဖျါအသိးဘၣ်. အဝဲသ့ၣ်န့ၣ်ဒီး ပာ်ဖျါထီၣ်သး တၢ်အဲၣ်တၢ်ကွံ မၤသကိးတၢ်လၢတၢ်သးဖျၢၣ်ဃီလီၤ. အဃိန့ၣ်အီၤဒုဒီး ကမျၢၢ်ထံဖိကီၢ်ဖိသ့ၣ်တဖၣ်သုကြၢးသ့ၣ်ညါထွဲဒၣ်န့ၣ်လီၤ. အဝဲဘၣ်မနုၤလဲၣ်နီၤ KTLA မ့ၢ်ဂ့ၤ KNLA မ့ၢ်ဂ့ၤနီၤ အဝဲသ့ၣ်န့ၣ်ဒီး ယါဝဲဒၣ် တၢ်မၤလ့လ့ လၢ sniper မ့ၢ်ဂ့ၤ တၢ်ခးဘျၢစု လၢ drone ဒီးနုာ်လီၤခး spray ခိးခးတၢ်ဘၢၣ်စၢၤ အဃိန့ၣ်နီၤ အဝဲတၢ်မၤလ့လ့တလ့လ့န့ၣ်ဒီး ပျိာ်အါမး အဝဲတၢ်သံတၢ်ပှၢ်တၢ်ဘၣ်ဒိဘၣ်ထံးသ့ၣ်တဖၣ်န့ၣ် အိၣ်အါအါဂီၢ်ဂီၢ်လီၤ. အဝဲတမ့ၢ်တၢ်တဲမုာ်နၢ်ဘၣ်. တၢ်မၤလ့လ့အသုးဖိတဂၤ ဟဲက့ၤဟ့ၣ်လီၤသး ဒီးအဝဲပာ်ဖျါထီၣ်ဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. ပှၤကိးဂၤဒဲးအဲၣ်ဒိး တဲဒၣ်နီၤ ပှၤကိးဂၤဒဲးတအဲၣ်ဒိး ထီၣ်ဒုးကမျၢၢ်ထံဖိကီၢ်ဖိလၢၤဘၣ်, အဲၣ်ဒိးနုာ်လီၤ အဲၣ်ဒိးနုာ်လီၤမၤ CDM မ့ၢ်နီၤ, အတဲအဝဲသ့ၣ် အပှၤသုးမုၢ်သံၣ်ဘိ ပယီၤသုးမုၢ်သံၣ်ဘိသ့ၣ်တဖၣ်န့ၣ်ဒီး အဝဲသ့ၣ်န့ၣ်ဒီး အသုးခိၣ်သုးနၢ်သ့ၣ်တဖၣ်န့ၣ် ဟ့ၣ်လီၤအဝဲသ့ၣ်လၢ ကဘၣ်ဆီၣ်တံၢ်မၤနၢၤကမျၢၢ်, ဘၣ်ဆၣ်ဒီးအဝဲသ့ၣ်အီၤဒီး တနီၤကျါန့ၣ် ခီဖျိတန့ၢ်တၢ်ခွဲးတၢ်ယာ်ဘၣ်အဃိန့ၣ်ဒီး ဘၣ်အိၣ်မူဒ်ပှၤတၢ်ကလုၢ်အသိး, မ့ၢ်တအိၣ်မူအီၤပှၤခးသံနၤလီၤ. အဃိန့ၣ် အဝဲသ့ၣ်အီၤဒီးတအဲၣ်ဒိးမၤဘၣ်, အဲၣ်ဒိးကဲထီၣ်လၢ CDM ဒီးတဲကဒီးဝဲဒၣ်ဒ်အံၤ, ယၤနာ်က့ယနုာ်လီၤမၤ CDM အဂီၢ်န့ၣ် ယဘၣ်ဟံးန့ၢ်တၢ်ဆၢကတီၢ် ဖးယံာ်ညါမ့ၢ်နီၤ, အဝဲဒ်သိးကန့ၢ်ဘၣ်ကဃ့ၢ်ပူၤဖျဲး လၢအတၢ်မၤလ့လ့စုဒုၣ်စုတီၤ ပှၤဖီလာ်ကန့ၢ်အဂီၢ်န့ၣ် အဝဲကူၣ်ထီၣ်ဝဲဒၣ်ကျဲဖးယံာ်ကံနီၤ, အဃိန့ၣ် တကတီၢ်ညါ အဝဲပူၤဖျဲးဝဲဒၣ်လၢ သုးမီၤစိရိၤတၢ်မၤလ့လ့ ပှၤအၢပှၤသီသ့ၣ်တဖၣ် စုဒုၣ်စုတီၤဖီလာ်လံနီၤ. ခီဖျိလၢတၢ်ခွဲးတၢ်ယာ်အဂ့ၢ်အဃိ တၢ်ဆၢကတီၢ်ယံာ်ဝဲတစဲးမ့ၢ်နီၤ, တဲဝဲဒၣ်ပှၤဟဲခးပှၤဒီးကဘီယူၤ drone ကိးမုၢ်နံၤမုၢ်နၤအဃိနီၤ သုးတဖၣ်အိၣ်ဒီး သုးတဖၣ်အိၣ်တၢ်အလီၢ်တအိၣ်လၢၤဘၣ်. အဝဲအီၤဒုးသုသ့ၣ်ညါလီၤ. သုးခိၣ်ဒးဘီမ့ၢ်ဂ့ၤ, KTLA မ့ၢ်ဂ့ၤ, အဝဲသ့ၣ်တဖၣ်န့ၣ် ထီၣ်ခးအဝဲသ့ၣ်ကိးမုၢ်နံၤမုၢ်နၤဒဲးအဃိန့ၣ် အဝဲသ့ၣ်န့ၣ် တဲကအိၣ်တၢ်အလီၢ်မးတအိၣ်လၢၤဘၣ်. အဝဲအံၤ အဝဲသုမ့ၢ်ကနၣ် လီၤမံသူၣ်မံသးဒိၣ်မးနီၤ, ဒီးတဲဝဲလၢၤဘၣ်နီၤ, အဝဲသုးခိၣ်သုးနၢ်လၢအအိၣ်တၢ်ဖီခိၣ်တဖၣ်နီၤ မၢဆူၣ်မ့တမ့ၢ် အဝဲသ့ၣ်မၢဆူၣ်ဝဲဒၣ်လၢကဘၣ်ထီၣ်တၢ်လီၢ်, မ့မ့ၢ်တၢ်အီၣ်တၢ်အီတခီန့ၣ်နီၤ တဟ့ၣ်အဝဲသ့ၣ်လၢလၢပှဲၤပှဲၤဘၣ်. ဆှၢအဝဲသ့ၣ်နီၤ ဆှၢပှၤလၢတၢ်သံအဃိ မ့မ့ၢ်ယၤဒုး ယတတူၢ်သံယသးလၢၤဘၣ်. ယဟံၣ်ဖိဃီဖိအိၣ်ဒံး အဝဲအီၤဒုး ခီဖျိလၢအဝဲန့ၣ်ဒီး သုးခိၣ်သုးနၢ်သ့ၣ်တဖၣ်ဆှၢအီၤလၢတၢ်မဲာ်ညါလၢကဘၣ်ဟဲဒီးတူၢ်သံသးအဃိန့ၣ်နီၤ အဝဲအီၤဒုး တအဲၣ်ဒိးလဲၤဘၣ်အဃိန့ၣ် အဝဲအီၤဒုး ဒီးဆှၢထီၣ်ဝဲဒၣ်အသုးမုၢ်သံၣ်ဘိသ့ၣ်တဖၣ်လၢတၢ်မဲာ်ညါ ဒ်သိးဒီးအဝဲသ့ၣ်န့ၣ်ဒီး ကဟဲဒီးကတူၢ်သံသး ဟဲဒီး ကဘၣ်မၤလၢာ်ကွံာ် မၤဟးဂီၤကွံာ်အသးသမူအဃိန့ၣ်နီၤ အဝဲန့ၣ်ဒီး တၢ်သ့ၣ်တဖၣ်တအဲၣ်ဒိးအဃိန့ၣ် ဃုကျဲဒီးဃ့ၢ်ပူၤဖျဲးဝဲဒၣ်န့ၣ်လီၤ. ဒီးအဃိန့ၣ်နီၤ တဲယဟဲက့ၤလၢ ကညီကရူၢ်အအိၣ်ခဲအံၤန့ၣ်နီၤ အဝဲလၢတကပၤဒုးနီၤ တဲဝဲဒၣ် ခယုၢ်မုၢ်ပၢၤလီၤ. အဝဲအဃိန့ၣ် အဝဲသုးစကီၤဖိတဂၤပာ်ဖျါထီၣ်ဝဲဒၣ် ဘၣ်ဃးဒီးလၢ အဝဲအတၢ်တူၢ်ဘၣ်န့ၣ်လီၤ. လၢဘလူဝီၢ်လ့ၤစိးစ့မၠဲၣ်ကျဲတကပၤန့ၣ်နီၤ တၢ်ဒုးကဲထီၣ်ဝဲဒၣ်လၢပယီၤသုးဒီးကီၢ်သူလ့ၤသုးမုၢ်ဒိၣ် Cobra သုးကျိၤသ့ၣ်အဘၢၣ်စၢၤသ့ၣ်တဖၣ်န့ၣ်နီၤ ကိးမုၢ်နံၤမုၢ်နၤဒဲး ပယီၤသုးတကပၤန့ၣ်ဒီး ခးလီၤကျိဖးဒိၣ် သူဝဲဒၣ်ကဘီယူၤဟဲခးလီၤတၢ် အသိးကဘီယူၤဟဲ ဆၣ်ဃုသ့ၣ်ညါတၢ်အိၣ်စ့ၢ်ကီးအဂ့ၢ်န့ၣ်နီၤ အဝဲဘၣ်ဃးဒီးလၢတၢ်ပၢၢ်ဆၢသုးပာ်ဖှိၣ်ကရူၢ်တဖၣ်စံးဝဲဒၣ်န့ၣ်လီၤ. စးထီၣ်ဖဲလၢအပူၤကွံာ်နီၤ လါစဲးပထ့ဘၢၣ် 15 သီအနံၤန့ၣ်နီၤ ခီဖျိလၢပယီၤသုးကျိၤဟဲနုာ်လီၤ အိၣ်ဟံးန့ၢ်တၢ်လီၢ်လၢတၢ်ဘၣ်ဘျုး မ့ၢ်အီၤလဲၣ် အတၢ်ဘၣ်ဘျုး DKBA အကညီသုးမုၢ် ပယီၤသုးမုၢ်ဒိၣ်နီၤ လၢ DKBA နီၤ အဝဲ ပတကိးလၢပှၤကညီသုးမုၢ်ဒိၣ်လၢၤဘၣ်. မ့ၢ်ကိးပှၤကညီသုးမုၢ်ဒိၣ်န့ၣ် အဘၣ်ဒိပှၤကညီသုးသ့ၣ်လၤကပီၤတၢ်နီၤ အဝဲဖါစံယဲအတၢ်လီၢ်တၢ်ကျဲနီၤ အဝဲလီၢ်ခိၣ်သ့ၣ်နီၤ စိၤစ့မဲာ်သဝီပူၤဒီး ကၠီၣ်ခဲးသဝီပူၤအဃိ လီၢ်ကဝီၤကမျၢၢ်သ့ၣ်တဖၣ်န့ၣ် ဘၣ်ဃ့ဝဲဒၣ်လၢအဂၤလၢအကထိန့ၣ်လီၤ. အဝဲအံၤခီဖျိလၢဖါစံအဃိ ဒီးကမျၢၢ်သ့ၣ်တဖၣ်န့ၣ် ဘၣ်ဃ့လီၤ. ဘၣ်မနုၤအဃိပတဲဖါစံအဃိလဲၣ်, ဖါစံတူၢ်လိာ်ဝဲဒၣ်ပယီၤလၢ ကဟဲနုာ်အိၣ်ဆိးဝဲဒၣ်လၢအတၢ်လီၢ်. အဝဲလဲၤထံၣ်လိာ်သးဒီးမ့ၢ်အီၤလဲၣ် တဘျီဝံၤတဘျီန့ၣ်ဒီး အဝဲမ့ၢ်ဟဲက့ၤန့ၣ်ဒီး တၢ်ကူၣ်အၢကူၣ်သီလၢအပှၤကလုာ်လၢကမျၢၢ်ထံဖိကီၢ်ဖိသ့ၣ်တဖၣ်အဖီခိၣ်န့ၣ်ဒီး အါထီၣ်ဝဲဒၣ်ကွ့ၢ်ကွ့ၢ်လီၤ. လဲၤဝဲဒၣ်မဟါဂီၤဟဲက့ၤဝံၤလံ. ဒီးတကတီၢ်ညါအံၤ ဒိကါထီၣ်စ့ၢ်ကီးဝဲဒၣ်ပယီၤသ့ၣ်တဖၣ်လၢ DKBA အ uniform အဝဲအံၤဒုးတမ့ၢ်တၢ်တဲမုာ်နၢ်ဘၣ်, မ့ၢ်တၢ်ကစီၣ်နီၢ်ကီၢ်လၢ ဘၣ်တၢ်သ့ၣ်ညါအီၤဒီးဘၣ်တၢ်ပာ်ဖျါထီၣ်သ့ၣ်တဖၣ်န့ၣ်လီၤ. ဖါစံနီၤ အဝဲမ့ၢ်တအိၣ်မူလၢၤဘၣ်န့ၣ်နီၤ သုးက့ဃုန့ၣ်ဒီး ကမ့ၢ်ဝဲဒၣ်တၢ်ဘှ့ၣ်တၢ်ဘှီၣ် ဒီးကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် ကက့ၤမံမုာ်အီၣ်ဝံၣ်ဘၣ်လၢအလီၢ်ကျဲန့ၣ်လီၤ. ခီဖျိလၢဖါစံအဃိဒီး ဆှၢထီၣ်ဝဲဒၣ်ပယီၤသုးမုၢ်သံၣ်ဘိကမျၢၢ်သ့ၣ်တဖၣ်န့ၣ်ဒီး ဘၣ်ဃ့မှံဟးဖျိး ဒီးပယီၤသ့ၣ်တဖၣ်န့ၣ် ဟံးန့ၢ်တၢ်လီၢ်တၢ်ကျဲဒီးခးလီၤကျိဖးဒိၣ်ကမျၢၢ်တၢ်အိၣ်တၢ်ဆိးအလီၢ်အဃိဒီး ကမျၢၢ်သ့ၣ်တဖၣ်န့ၣ် ဘၣ်ကီဘၣ်ခဲဘၣ်သံဘၣ်ပှၢ်အိၣ်ဝဲဒၣ်န့ၣ်လီၤ. ဒီးတၢ်ကစီၣ်တနံၤညါန့ၣ် ပတဲပၠးသုမ့ၢ်ဒၣ်ပှဲၤလီၤ. သုကနၣ်မ့ၢ်ဝံၤ တဘၣ်သးပ့ၤနီၣ်သးစၢ်ရ့နီၤဟ့ၣ်ခီဒုးကနၣ်ပှၤလၢသုခိၣ်သုဃၢၤ ဒီးအဝဲအံၤ ဘၣ်ဃးဒီးလၢတၢ်ဂ့ၢ်လၢပတဲပၠးသုနီၤ လၢအမ့ၢ်ဝဲဒၣ် တၢတခါန့ၣ်ဒီး ဘၣ်ဃးဒီး Cobra သုးကျိၤ ဒီးအဝဲသ့ၣ်သူဝဲဒၣ် sniper ဒီးခးဝဲဒၣ်ပယီၤန့ၣ်ဒီးသံဝဲဒၣ်လွံၢ်ဂၤ ဒီးခံခါတခါန့ၣ် ဘၣ်ဃးလၢတၢ်မၤလ့လ့အသုးဖိတဂၤဟဲက့ၤ ဟ့ၣ်လီၤသးလၢ Cobra အပူၤ ဒီးအဝဲသ့ၣ်န့ၣ် ပာ်ဖျါထီၣ်ဝဲဒၣ်ဘၣ်ဃးဒီးလၢ ပယီၤသုးတၢ်မၤလ့လ့အိၣ်ဝဲဒၣ်စိၤစ့မဲာ်လၢ DKBA တၢ်လီၢ်တၢ်ကျဲ ဒီးတၢ်ထီၣ်ဒုးအဝဲသ့ၣ်ဒီးတၢ်သံတၢ်ပှၢ်တၢ်ဘၣ်ဒိဘၣ်ထံးသ့ၣ်တဖၣ်အဂ့ၢ်အကျိၤန့ၣ်လီၤ. သုကနၣ်မ့ၢ်ဝံၤ တဘၣ်သးပ့ၤနီၣ်သးစၢ်ရ့နီၤဟ့ၣ်ခီဒုးကနၣ်ပှၤလၢသုခိၣ်သုဃၢၤ ကနၣ်ဝံၤကွဲးလီၤသု comment ဟ့ၣ်ထီၣ်သုတၢ်ထံၣ်သုတၢ်ပဲာ်ထံနီၤဖးန့ၣ်လီၤ. အဲၣ်ဒိးဆၢဂ့ၤဆၢဝါက့ၤသုလၢသုကမၤနီၣ်ကဲပူၤဒုၣ်ပူၤဒါ သုကပှဲၤဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါလီၢ်ခံကတၢၢ်န့ၣ် ကစၢ်ယွၤကဆိၣ်ဂ့ၤက့ၤသုတဂၤဒီးကိးဒံနီၢ်ဂၤဒဲး. အဝဲအံၤန့ၣ်ဒီးမ့ၢ်ဝဲဒၣ်ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်အတၢ်ဆၢဂ့ၤဆၢဝါသုန့ၣ်လီၤ. တၢ်ဘျုး.